တၢ်တၢတခါလၢပကမၤလိစ့ၢ်ကီးတခါညါန့ၣ် မ့ၢ်ဒၣ် စးစီဆှံ အဝဲဟဲနုာ်လၢ အဝဲပတၢ်အိၣ်မူပူၤ, ဒီးခံခါတခါလၢပကတဲစ့ၢ်ကီးတခါညါန့ၣ် စးစီဆှံအဝဲ ဟးထီၣ်လၢပတၢ်အိၣ်မူပူၤ. ပှၤကိးထါတဂၤန့ၣ် တဲယၤလဲၣ်န့ၣ် စးစီဆှံန့ၣ် စးစီဆှံန့ၣ် လိၣ်လီၤလၢယလိၤတက့ၢ်. ဟီၣ်ခိၣ်တဘ့ၣ်အချၢန့ၣ် ပကတဲဆိလီၤလၢအဝဲဒၣ် တၢ်ကတိၤလၢညါတကဲးဖိ, ဟီၣ်ခိၣ်တဘ့ၣ်အချၢန့ၣ် စးန့ၣ်အိၣ်ဒၣ်ခံခါဒီးဝဲ, စးတခါန့ၣ်မ့ၢ်ဒၣ် စးစီဆှံ, စးခံခါတခါန့ၣ် စးအၢ, စးစီဆှံန့ၣ် ဘၣ်ဃးဒီးယွၤ, စးအၢန့ၣ် ဘၣ်ဃးဒီးဒုၣ်ဒါမုၣ်ကီၤလံၢ်န့ၣ်လီၤ. တၢ်တၢတခါလၢပကတဲစ့ၢ်ကီးတဟါညါအံၤ ပကမၤလိစ့ၢ်ကီးန့ၣ် မ့ၢ်ဒၣ် စးစီဆှံဟဲနုာ်လၢပတၢ်အိၣ်မူပူၤ. ပကကွၢ်အဝဲဒၣ် စီၤပၤစီၤယဟိၤၡဖးအပျဲၢ်တဂၤ, အကဲပှၤစုဖိဧါ, အကဲနတလဲၣ်တတဲဘၣ်. ဖဲလံာ်ခံကွဲးနီၣ်တၢ် အဆၢဒိၣ် 25 အဆၢဖိ 14, 15 န့ၣ် တဲဝဲဒ်အံၤ, ဒီးပှၤလ့ဝံဖိ, စီၤမးတၤအဖိခွါ, စီၤယံးအ့လးအဖိခွါ, စီၤစကၤရံၤအဖိခွါ, စီၤယၤစအ့လး, လၢစီၤအၤစးအဖိခွါအကျါတဂၤန့ၣ်, ယွၤအသးဟဲလီၤလၢအလိၤ, လၢတၢ်အိၣ်ဖှိၣ်အကျါ, ဒီးစံးဝဲဒၣ်, ကယဲၢ်ပှၤယူဒၤဖိ, ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤစံးဝဲဒၣ်, စီၤပၤယဟိၤၡဖးဧၢ, ကနၣ်တက့ၢ်. ယွၤစံးဒ်အံၤ, ပျံၤတၢ်တဂ့ၤ, ဘၣ်ယိၣ်တၢ်လၢပှၤဂီၢ်မုၢ်ဖးဒိၣ်အဂီၢ်အံၤတဂ့ၤ. အဂ့ၢ်ဒ်အံၤ, တၢ်ဒုးန့ၣ်တမ့ၢ်ဘၣ်ဆူတၢ်ဒုးဘၣ်, မ့ၢ်ယွၤတၢ်လီၤ. အအံၤန့ၣ် စီၤပၤစီၤယဟိၤၡဖးအိၣ်လၢပှၢ်ဖးဒိၣ်ပူၤန့ၣ် အဝဲဒၣ်စံးဒီးပတြၢၤကစၢ်ယွၤန့ၣ် တၢ်သးခုဟဲလၢယွၤမ့ၢ်ဝဲယဲ, အိၣ်လၢပှၢ်န့ၣ် မၤတဘၣ်နီတမံၤလၢၤဘၣ်. အဝဲဒၣ်ဒုၣ်ဒါဖးဒိၣ်စၢဖုကီၢ်စၢဖုန့ၣ် ဟဲထီၣ်ဒါန့ၣ် အဝဲဒၣ်စီၤပၤဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် မ်တၢ်လၢကပီၤန့ၣ်ဘၣ်ကၢ်ယွၤ တနံၤအံၤဒီးလီၤစိၤ ဟဲဆိတၢ်ဒ့တၢ်အူဟဲမး မထူၣ် မ်တၢ်လၢကပီၤန့ၣ်ဘၣ်ကၢ်ယွၤ တနံၤအံၤဒီးလီၤစိၤ ဖဲပှၤဂီၢ်မုၢ်စံးဒီးပတြၢၤယွၤ ဖဲပှၤဂီၢ်မုၢ်စံးဒီးပတြၢၤယွၤအဆၢကတီၢ်တဲဒၣ် စးစီဆှံန့ၣ်ဟဲလီၤလၢအဝဲဒၣ် ဖိခွါဖိတဂၤတၢ်အိၣ်မူပူၤ ဖိခွါဖိန့ၣ်ကတိၤလီၤတၢ် အအံၤန့ၣ်န့ၣ် စးစီဆှံမ့ၢ်တဟဲနုာ်လၢအပူၤဘၣ် ပှၤတသ့ၣ်ညါနီတဂၤဘၣ်. တၢ်ဒုးန့ၣ် မတၤတဂၤကဘၣ်လဲၤဒုးလဲၣ် တၢ်ဖးဒိၣ်ကါအံၤန့ၣ် အဃိန့ၣ် တၢ်လၢယွၤစးစီဆှံန့ၣ် မ့ၢ်နုာ်လၢပတၢ်အိၣ်မူပူၤလီၤန့ၣ် ပှၤတဂၤန့ၣ်ထံၣ်တၢ်လီၤ. ဒီးပုၢ်ဒ့မၤဘူလံကဲ ပှၤတဂၤန့ၣ်ထံၣ်တၢ်လၢညါခီ ဒီးစးစီဆှံန့ၣ်ကတိၤလီၤဒီးအီၤ အဃိန့ၣ်တၢ်လၢ ပှၤတဂၤန့ၣ်တုၤလၢ စးစီဆှံဟဲနုာ်လၢအပူၤလီၤန့ၣ် အဝဲဒၣ်ကဲဝဲဒၣ်တၢ်ဘၢၣ်စၢၤလၢကဘၣ်တိၤ တၢ်လၢပှၤခံဂၤဘၢၣ်စၢၤန့ၣ်လီၤ. အဝဲန့ၣ်လၢလံာ်စီဆှံလီၢ်လံၤအပူၤ ကဲပကလဲၤဆူညါတစဲးဖိဒီး Sorry, sorry, မ့ၢ်ဒၣ်ယတဲဒၣ်ချ့ကဲနီၤ ခံကွဲးနီၣ်တၢ် sorry ခံကွဲးနီၣ်တၢ်အဆၢဒိၣ် 20 အဆၢဖိ 14, 15 Sorry နီၤ. Okay, ပကလဲၤဆူညါတစဲးဖိဒီး ခံခါတခါန့ၣ် အဝဲဟဲနုာ်လၢအဝဲ စီၤဒၤဝံးအဝ့ၢ်ပူၤဒၣ်, ဟဲနုာ်လၢဝ့ၢ်ပူၤဒီး မုၢ်ဂီၤတခါန့ၣ် ဟဲနုာ်လၢပှၤကညီအပူၤ, အအံၤတခါန့ၣ် ဟဲနုာ်လၢအဝဲ ဝ့ၢ်ပူၤဒီး အဟဲနၤ ပှၤတဂၤအဟးန့ၣ်ခဲလၢာ်လီၤ. တကွဲးနီၣ်တၢ်, တကွဲးနီၣ်တၢ် အဆၢဒိၣ် 15 အဆၢဖိ 29, ဒီးယွၤတၢ်အၢၣ်လီၤအီလီၤအတလးဟဲနုာ်လၢစီၤဒၤဝံးအဝ့ၢ်ပူၤ, ဒီးတၢ်မၤအသးလၢ စီၤစီလူးအဖိမုၣ်နီၢ်မံကၤလးကွၢ်တၢ်လၢတၢ်ထူၣ်ဖျိ, ဒီးထံၣ်ဘၣ်စီၤဒၤဝံးဂဲၤကလံၣ်, ဒီးဒ့တၢ်, ဒီးတပာ်လ့ၣ်ဘၣ်ကဲဘၣ်အီၤလၢအသးကံၢ်ပူၤန့ၣ်လီၤ. လံာ်စီဆှံတဲဒၣ်လၢ ယွၤတလးစီဆှံန့ၣ် အဝဲဟဲနုာ်လၢစီၤဒၤဝံးအဝ့ၢ်ပူၤ, ဖဲယွၤတလးစီဆှံဟဲနုာ်လၢစီၤဒၤဝံးအဝ့ၢ်ပူၤခါန့ၣ်, စီၤဒၤဝံးန့ၣ်တဲဒၣ် ဘ့ၣ်လီၤဃံၤဝဲဒၣ်အခိၣ်ဖျီၣ်လၢအမ့ၢ်ဒၣ်စီၤပၤ, ဘ့ၣ်လီၤဝဲဒၣ်အကူအကၤလၢအမ့ၢ်ဒၣ်စီၤပၤ, ဘျီန့ၣ်ဘ့ၣ်လီၤဒၣ်ခဲလၢာ်ခဲဆ့န့ၣ် အဝဲန့ၣ်လၢယွၤခီၣ်ထံးမဲာ်ညါန့ၣ် ပှၤန့ၣ်ဘျီန့ၣ်န့ၣ် မ်တၢ်လၢကပီၤန့ၣ်ဘၣ်ကၢ်ယွၤလီၤလံနၤ, တနံၤအံၤဒီးလီၤစိၤ, မ်တၢ်လၢကပီၤန့ၣ်ဘၣ်ကၢ်ယွၤ, တနံၤအံၤဒီးလီၤစိၤ အါလါလါ တဘျီညါ စီၤဒၤဝံးကကလံၤအ့ဟ့နၤ, အမါလၢစီၤပီလူးအဖိမုၣ်တဂၤန့ၣ် ကွၢ်ဆူၣ်တၢ်ထူၣ်ဖျဲးပံၤတိလၢ အ့အ့ စီၤပၤတဂၤန့ၣ် တဂၤန့ၣ် တကျီပျုၤဘၣ်, နမ့ၢ်တဲခဲမဟါန့ၣ် ယတဖီဒုးအီၤနမ့ၢ်ဘၣ် ယကကလးနၤထံတဒၣ်. စီၤပၤဟဲက့ၤလီၤ, စီၤပၤ, တနံၤညါန့ၣ် နမါပဟးဂီၤဖိတၢ်မၤတဒၣ်, နတမ့ၢ်စီၤပၤဘၣ်တဒၣ်, အဟ့ဒီး ယတမ့ၢ်စီၤပၤ ကလီၤ. တၢ်လၢစီၤပၤန့ၣ် ကဘၣ်အိၣ်ဒီးဆူစ့ၣ် ကဘၣ်အိၣ်ဒီးလၤကပီၤ ခဲန့ၣ်ဘ့ၣ်ဒီးနခိၣ်ကျၢၢ်န့ၣ်ဘ့ၣ်လၢစီၤပၤအကူအကၤ, စီၤဒၤဝံးစီၤ မါဧၢ, ယၤန့ၣ် ယၤန့ၣ်န့ၣ် ကၠိလၢကျီၢ်ကျါပနၢ်ကျါ, ကၠိလၢစိကျါ, ယွၤကိးလီၤယၤလၢယကဘၣ်ဟဲကဲစီၤပၤ, ခိၣ်ကျၢၢ်ဝဲန့ၣ်န့ၣ် တမ့ၢ်လၢ ခိၣ်ကျၢၢ်ဝဲတမ့ၢ်တနီတမံၤဘၣ်, ယကစၢ်ယွၤန့ၣ် အဝဲဒၣ်န့ၣ်မ့ၢ်စီၤပၤ, ယကဘၣ်ကဲကလံၤလၢအမဲာ်ညါ, လီၤလီၤကထိ တနံၤဘျီန့ၣ် လၢယိၤကီၢ်န့ၣ် ပမၤလွဲကထိန့ၣ် လီၤလီၤကထိ, လီၤကထိကါလဲၣ်, ခီဆၢနီၢ်ကဲအီၤမၤရၣ်ဖိ နကွၢ်လၢ ယိၤနၤကနၣ်ဝဲတၢ်ဘူၣ်တၢ်ဘါတနံၤဘျီန့ၣ် အဝဲဒၣ်မၤလွဲကထိန့ၣ် အ့ဟ့ကၢ်ဖျဲးဖီ ဝဲပခရံာ်ဖိ ဝဲဒၣ်စီၤဒၤဝံးဒီး အဟ့ဒီး ပကဘၣ်မၤကၢ်ဖျဲးဖီယိၤ, အဃိန့ၣ်စီၤဒၤဝံးတဲအမါကၢ်န့ၣ် အဃိန့ၣ်လံာ်စီဆှံတဲလီၤလၢ စီၤဒၤဝံးအမါတဂၤန့ၣ် အတၢ်ဖိတအိၣ်န့ၣ် အဃိန့ၣ် စီၤဒၤဝံးအဝဲ အကစၢ်အမါဒၣ်ဝဲလီၤ. အဝဲတဲနၢ်ကၠိအဝဲလၢ အတဲကၢ်န့ၣ်ဘျီန့ၣ် အဝဲအဖိတအိၣ်ဘၣ်. နမ့ၢ်ကဲဖးလံာ်စီဆှံအပူၤန့ၣ် တဲဝဲဒ်န့ၣ် ကဲ ဟဲနုာ်လၢစီၤဒၤဝံးဝ့ၢ်အိၣ်န့ၣ် မတၤသးခုလဲၣ်. စီၤဒၤဝံးသးခု, စီၤဒၤဝံးသးခု. မ့မ့ၢ်လၢအမါတဂၤန့ၣ် အလီၤစၢၤလၢအပၢ်, တၢ်လၢအပၢ် ပၢ်စီၤစီလူးန့ၣ် အတတဲတမၤယွၤအကျဲကဆီဘၣ်. အဃိန့ၣ် ဖိမုၣ်တဂၤန့ၣ်န့ၣ် အဝဲဟဲလီၤအပၢ်, တၢ်လၢပကဲမိၢ်ပကဲပၢ်န့ၣ်မ့ၢ် ပခိၣ်ဝါ, တၢ်လၢပကဲမိၢ်ပကဲပၢ်န့ၣ် ပဖိမုၣ်ဖိခွါန့ၣ်လီၤစၢၤဘၣ်မး. နဒူနဟဲနဆိတၢ် နဖိမုၣ်ဖိခွါန့ၣ်မဟါကၢ်န့ၣ်, နကဲပရၢဆီလီၤတၢ်အဲၣ်ထူအဲၣ်ယွၤ နဖိမုၣ်ဖိခွါန့ၣ်မဟါကၢ်န့ၣ်, မဟါကၢ်န့ၣ် တမ့ၢ်ယၤပူၤဒ့, ကၢ်န့ၣ်, ပကလဲၤဆူညါတစဲးဖိလီၤ. ခဲဟဲနုာ်လၢ ပှၤတၢ်အိၣ်မူအပူၤ, ဟဲနုာ်လၢဝ့ၢ်ပူၤ, တဘျီညါန့ၣ် ဟဲနုာ်လၢစီၤစံစိၤတၢ်အိၣ်မူအပူၤဒီး ဆၢခါတခါန့ၣ် ဟဲနုာ်လၢစီၤစံစိၤတၢ်အိၣ်မူပူၤ, လံာ်ပှၤစံၣ်ညီၣ်ကွီၢ် အဆၢဒိၣ် 14 အဆၢဖိ 5 ဒီး 6 န့ၣ်တဲဝဲဒ်အံၤ, ဒီးစီၤစံစိၤအမိၢ်ဒီးအပၢ်လဲၤလီၤဆူတံမုၢ်နၤ, ဒီးလဲၤတုၤလၢတံမုၢ်နၤအစပံးအလီၢ်တဖၣ်, ဒီးကွၢ်ကွၢ်, ခ့ယုၢ်ဖိကညီဝဲလၢအလိၤလီၤ. 6 ဒီးယွၤအသးအိးထီၣ်လၢအလိၤဆူၣ်ဆူၣ်ကလဲာ်, ဒီးစီၤစံစိၤဖှီအီၤဒ်အဖှီမဲာ်တဲးလဲးအသိး, ဒီးတၢ်တအိၣ်လၢအစုပူၤနီတမံၤဘၣ်, ဒီးတၢ်မၤအသးလၢအဝဲန့ၣ် တစံးဘၣ်တဲဘၣ်အမိၢ်အပၢ်ဘၣ်. စီၤစံစိၤယွၤအသးဟဲနုာ်လၢအပူၤတဘျီဃီန့ၣ်, အတဲဒၣ်အဖှီဝဲဒၣ်ခ့ယုၢ်ဒ်သိးဒီး အဖှီဒၣ်ကိးဖီမိၢ်န့ၣ်, အ့ဟ့ၣ် ပှၤတဂၤနဃ့ၢ်တအ့ဘၣ် ခ့ယုၢ်နကျီနုာ်ဝဲလဲၣ်. နုာ်ဘၣ်, နုာ်ဘၣ်. အဝဲန့ၣ်အီၣ်ခ့ယုၢ်ခီကခွးလဲၣ်. ပှၤမ့ၢ်ဆိၣ်လီၤဝဲတၢ်လၢကစၢၢ်ခိၣ်န့ၣ် တၢ်အီၣ်နခါန့ၣ်ဒၣ်, နဟူဘျီယၤ, တၢ်အီၣ်နခါတၢ်ထဲဝဲနပျ့ၤန့ၣ်, ပှၤညီဆိၣ်လီၤန့ၣ်အိၣ်တကၢ်မး, ဟဲအံၤန့ၣ် ခ့ယုၢ်န့ၣ်ကညီလၢကမၤဒၢးစီၤ, အဝဲစီၤစံစိၤ အ့ဟ့ၣ်နၤ, နၤအံၤန့ၣ်ကလဲၣ်, သးစီဆှံဟဲနုာ်လီၤအလိၤန့ၣ် အီၣ်ဝဲခးခွး, အ့ဟ့ၣ် န့ၣ်ဘျီန့ၣ်, ပှၤတၢ်လၢပှၤဒုးတၢ်န့ၣ် ပှၤဒုးတၢ်လၢဘီလၢနး, တၢ် စီၤစံစိၤဝဲန့ၣ် အဝဲဒၣ်မၤတၢ်ကစ့ၢ်ခးခံလီၤ. ဒုးဝဲဒၣ်ပှၤကညီစံးဒီကထိဒီကထိ ပှၤဖျၢၣ်စးဖိန့ၣ်ဘၣ်သံ. သးစီဆှံမ့ၢ်ဟဲလၢအလိၤလီၤန့ၣ် အဝဲဒၣ် ယီလီၤဝဲဒၣ် ပှၤဖျၢၣ်စးဖိ အဝ့ၢ်အကျဲဖးဒိၣ်န့ၣ်, ဟ့ၣ် ယီလီၤဆူတၢ်ပျီန့ၣ် ဟ့ၣ်နမၤန့ၢ်ဝဲလဲၣ်. ပှၤကၠီဖံထါန့ၣ် မၤထဲးထီၣ်ခိၣ်ဆူလီၤ. အ့ဟ့ၣ် တၢ်ဝဲန့ၣ် သးစီဆှံအတၢ်မၤ, တၢ်တဲဝဲဒ်လဲၣ်န့ၣ် သးစီဆှံန့ၣ်, သးစီဆှံန့ၣ် လိၣ်လီၤလၢယလိၤတက့ၢ်. အဃိန့ၣ် တၢ်လၢသးစီဆှံန့ၣ် ပလိၣ်ဘၣ်လၢပဝ့ၢ်ပူၤ, ပလိၣ်ဘၣ်လၢပဟံၣ်ပူၤ, ပလိၣ်ဘၣ်လၢပသိလ့ၣ်ပူၤ, ပကဘၣ်ကွဲမုာ်ဂၤလၢနံၣ် 2000 ဒီး အဝဲဒၣ် 26 အံၤ တဘျီဂ့ၤတဘျီဂ့ၤ ပလဲၤထီၣ်က့ၤလီၤ. အၤမ့ၣ်, အၤမ့ၣ်, အၤမ့ၣ်. ပကလဲၤဆူညါကဲဖိဒီး ဟဲနုာ်လၢစီၤပ့းတရူးတၢ်အိၣ်မူပူၤ, စီၤပ့းတရူးန့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်အကျါတဂၤ, ဖီၣ်ဒီးကစၢ်ယ့ၣ်ၡူးခရံာ်အခံန့ၣ် 3 နံၤဒီး 6 လါ. ဖီၣ်ကစၢ်ခရံာ်ခံန့ၣ် 3 နံၤဒီး 6 လါန့ၣ် ဖဲပှၤဖီၣ်ကစၢ်ယ့ၣ်ၡူးခရံာ်အဆၢကတီၢ်န့ၣ် တၢ်ဖီၣ်မုၣ်ပှၢ်တဂၤစံးပှၤ စီၤပ့းတရူး, ပှၤတဂၤန့ၣ်သ့ၣ်ညါ, ရးမုၣ်ဧၢ, နီၢ်စံးဝဲစံး, ပှၤန့ၣ်သ့ၣ်ညါနီတဘျီဘၣ်, အိၣ်ဖဲလဲၣ်သ့ၣ်ညါဘၣ်, အိၣ်လၢကၤလံၤလါ, အိၣ်လၢယရူၤၡလ့ၣ်ဧါ, အိၣ်ဖဲလဲၣ်သ့ၣ်ညါနီတစဲးဘၣ်, ယဘၣ်ဃးဒီးဘၣ်. အ့ဟ့နၤ, ဖီၣ်ကစၢ်ခရံာ်ခံန့ၣ် 3 နံၤဒီး 6 လါဒီး ပှၤစံးပှၤနၤသ့ၣ်ညါကစၢ်ခရံာ်ဧါ, သးတသ့ၣ်ညါဘၣ်ရးမုၣ်ဧၢ, နမွဲယၤန့ၣ် လဲၤအီၤဆူမဲာ်တီတီ, စီၤပ့းတရူး, ယဲအံၤ ပှၤတဂၤန့ၣ်, ပှၤဖီၣ်ခဲန့ၣ်, အဘၣ်တၢ်စံၣ်ညီၣ်စံၣ်အီၤ, နသ့ၣ်ညါက့ဧါ. ရးမုၣ်ဧၢ, ပှၤတဂၤန့ၣ် သ့ၣ်ညါနီတစဲးဘၣ်, ယတဘၣ်ဃူဘၣ်ဃးဘၣ်, ယကဲပှၤမၤညၣ်ဖိဝဲ, ယလဲၤခွဲးအညၣ်ဟဲ, ယလဲၤဟုအီၣ်ပှၤ, ယလဲၤဒိအီၣ်စါ, ဘၣ်ဃးယလိၤစံးပှၤန့ၣ် သ့ၣ်ညါနီတစဲးဘၣ်. အ့ဟ့နၤ, ဒီးဖီၣ်ကစၢ်ခရံာ်ခံန့ၣ် တၢ် 3 နံၤဒီး 6 လါဒီး ပှၤဖီၣ်မုၣ်ပှၢ် ကဲညါတဂၤလဲၣ် စံးပှၤန့ၣ် သးတသ့ၣ်ညါ, အ့ ပျံၤရၤဒၣ်, ကနၣ်ဝဲ, အအံၤန့ၣ် တန့ၢ်ဘၣ်ဒ်သိးဒီးဆံးဒံးဘၣ်အံၤန့ၣ် ဖဲအတဲဒၣ်ဝံၤအကဆီအတီၤန့ၣ်, ကဲ ပကကွၢ်ကဒါလၢအန့ၢ်ဘၣ် ယွၤအသးစီဆှံဟဲနုာ်လၢအပူၤ, လံာ်မၤတၢ်အဆၢဒိၣ် 2 အဆၢဖိ 1 ဒီးတုၤလၢ 4 ဒဲးအံၤ, ဒီးဖဲဘူး 50 နံၤပှဲၤထီၣ်ဒီး တၢ်မၤသးလၢအဝဲခဲလၢာ်အိၣ်လၢအလီၢ်တပူၤဃီ, တဖျၢၣ်ဃီ, လၢအလီၢ်တပူၤဃီလီၤ. ဒီးတၢ်ဆီၣ်လီၤဝဲသတူၢ်ကလာ်လၢမူခိၣ်ဒ်ကလံၤမုၢ်ဟဲစိာ်ဝဲအသိးန့ၣ်, ဒီးမၤပှဲၤဟံၣ်လၢအဝဲသ့ၣ်ဆ့ၣ်နီၤအိၣ်ဝဲလၢအပူၤတဖျၢၣ်လီၤ. ဒီးတၢ်အပျ့ၤတဖၣ်နီၤဖးလီၤအသး အိၣ်ဖျါလၢအီၤဒ်မ့ၣ်အူလၢ်အသိး, ဒီးကၠီၣ်လီၤလၢပှၤတဖၣ်န့ၣ်အလိၤစုာ်စုာ်လီၤ. ဒီးပှၤတဖၣ်န့ၣ်လၢထီၣ်ပှဲၤထီၣ်ဒီးသးစီဆှံ, ဒီးကတိၤထီၣ်လၢပျ့ၤအဂၤတဖၣ်ဒ်သးန့ၣ်ဒုးကတိၤအီၤအသိးလီၤ. လၢကစၢ်ခရံာ်က့ၤပူၤလံဘျီန့ၣ်, အဝဲကစၢ် အဝဲဒၣ်ဖဲဘူး 50 န့ၣ် အဝဲဒၣ်ဘူးဒၣ်ဘၣ်လၢတၢ်ဖီခိၣ်ဒၣ်, ဖဲန့ၣ်န့ၣ်တဲဒၣ်သးစီဆှံန့ၣ် ဟဲလီၤလၢဒၣ်ပှၤကညီ 120 အလိၤ, လၢအကျါန့ၣ်စီၤပ့းတရူးန့ၣ်ပာ်က့ၤဒၣ်, ပာ်က့ၤ, ဒီးတဲဒၣ်တုၤမ့ၢ်လၢစီၤပ့းတရူးန့ၣ် သးစီဆှံဟဲနုာ်လၢအပူၤဝံၤလၢန့ၣ် မုၢ်ကီၢ်န့ၣ် နတဲလဲၤစံးဒဲးလီၤယၤ, ပှၤတဲလၢစီၤပ့းတရူးဧၢ, စီၤပ့းတရူး, အခဲန့ၣ် တၢ်လၢယ့ၣ်ၡူးတဂၤဂ့ၤန့ၣ် တဲလၢအဂ့ၤ တဲလၢအကျိၤတဂ့ၤန့ၣ် မ့ၢ်တဲလၢတၢ်အဂုၤအဂၤန့ၣ် တဲ တဲ စီၤပၤဒိၣ်နါဒ့န့ၣ် တဲစ့န့ၣ် တဲထံဂ့ၤကီၢ်ဂ့ၤန့ၣ် တဲ အဝဲတၢ်ဂ့ၤဂၤန့ၣ် တဲစ့, မ့မ့ၢ်လၢယ့ၣ်ၡူးအဂ့ၤန့ၣ် တဲတဂ့ၤ ပှၤတဲယၤန့ၣ် ဟဲဒီးတဲဝဲဒၣ်လၢ ယဘၣ်ဖးဒိၣ်ပှၤကညီတၢ်စံးတၢ်ကတိၤန့ၣ် ဒိးန့ၢ် အဝဲဒၣ် ယွၤကလုၢ်ကထါန့ၣ် အဝဲတဲဝဲအါန့ၣ်ဒီးလီၤဒီး မုၢ်ဆ့ၣ်ဒီးယ့ၣ်ၡူးဂ့ၤ, မုၢ်ဟါလၢယ့ၣ်ၡူးဂ့ၤ, အီၣ်မ့ၤဒီးယ့ၣ်ၡူးဂ့ၤ, လဲၤ လဲၤမၤတၢ်လၢယ့ၣ်ၡူးဂ့ၤ လဲၤလဲၤတဘျီညါအံၤ ဒီးမုၢ်ခိၣ်လၢ ယွၤအသးတအိၣ်လၢအပူၤန့ၣ် ခဲန့ၣ် ပှၤဖီၣ်ပှၤစံးကွၢ်လၢ ယ့ၣ်ၡူးနသ့ၣ်ညါ, နီၢ်ကဲဘၣ်ရးမုၢ်ဧၢ, အအံၤလၢပှၤတဲတဲကစၢ်ခရံာ်အဂ့ၤတဂ့ၤဒီး ဒီးတဲယ့ၣ်ၡူးကန့ၣ်မၤမၤကဒီး, တၢ် ယွၤအသးဟဲနုာ်လၢအပူၤ, ဒီးယွၤအသးတအိၣ်ဒံးလၢအပူၤန့ၣ် အလီၤဆီက့ၤဒီးန့ၣ်, လီၤဆီ, လီၤဆီဖးဒိၣ်နီၤ, ယွၤအသးဟဲနုာ်လၢအဝဲဒၣ် ပှၤကညီအပူၤန့ၣ် ပကတဲဘၣ်စၢၤပှဲၤအံၤ, အခဲန့ၣ် ပကလဲၤဒီးလၢ အဝဲ ယွၤအသးစီဆှံ ဟးထီၣ်လၢအဝဲ ပှၤကညီအတၢ်အိၣ်မူပူၤဒီး, သးစီဆှံကစၢ် ယကွဲမုာ်နၤ, သးစီဆှံကစၢ် ဒုးဆူၣ်ထီၣ်ယသး, ပကလဲၤဆူအဝဲဒၣ်န့ၣ် အဟးထီၣ်လၢပှၤပူၤ, တၢ်လၢ သးစီဆှံန့ၣ် အဝဲတအိၣ်လီၤစိၤလၢပပူၤဘၣ်. နလဲၤဟုၣ်ဒီးနတမၤတၢ်ဝဲတဲနၤ, ဖိခွါဧၢ မၤတဂ့ၤ, အဝဲတဲဘၣ်ကၠီနၤ, နက့ယံာ်ယံာ်ယံာ်လီၤန့ၣ် အဝဲဒၣ် နမ့ၢ်တကနၣ်ဘၣ်န့ၣ် အဝဲ ထွဲလီၤ. ပှၤတဂၤန့ၣ်ဟဲကဲန့ၣ် ယစကိးလၢယဟံၣ်ပူၤ, ယတဲအဒၣ်မ့ၢ်တဘၣ်နၤဘၣ်, အဝဲ အဟဲလီၤယအိၣ်န့ၣ်န့ၣ် ယတဲဒၣ်မ့ၢ်တမုာ်ယံာ်ယံာ်န့ၣ် တထွဲဧါ, ထွဲ, အဟဲလီၤနဟံၣ်ပူၤန့ၣ် တမုာ်နတဂ့ၤဒၣ်န့ၣ်, ပတဲလီၤပူၤယဲၢ်, အဝဲဖိဒိၣ်ဖိခွါလဲၤမၤလၢဘီကီန့ၣ် သးစ့ၢ်ခိၣ်တမုာ်လၢသးဘၣ်, သးတၢ်မၤခိၣ်တမုာ်လၢသးဘၣ်, ဘၣ်လီၤန့ၣ်ဟဲက့ၤ, တၢ်မၤခိၣ်တမုာ်လၢပှၤလၢတၢ်မၤခိၣ်ဒူပှၤ တၢ်မၤခိၣ်ကလး ပှၤတၢ်ပှၤတၢ်မုာ်ပှၤတၢ်နမုာ်ဆံးတၢ်ကလးမုာ်ဟါတၢ်ကလးတၢ် ပမၤပ့ၢ်ကဲဘၣ်ဟဲက့ၤဘၣ်ယိၤ, အစၢ်တလၢ ယွၤအသးနီၢ်ကန့ၣ် နမ့ၢ်တမုာ်နဝဲဒၣ် ပ့ၢ်ဘၣ် အိၣ်လီၤနတပ့ၢ်ဘၣ်, ထွဲလီၤ, ထွဲ, အီၤလၢပှၤတၢ်အိၣ်မူအပူၤ ပှၤတၢတဂၤပကမၤလိသကိးတဟါညါအံၤန့ၣ် မ့ၢ်ဒၣ်စီၤပၤစီၤစီလူး ဟ့ စံလံဧါ, အီၤတစံလံဘၣ်နီၤ. Okay, အဝဲလံာ်စီဆှံဒ်န့ၣ် ပုၢ်ဒ့နဖးညါကဲနီၤ. 1 ၡမူၤအ့လး အဆၢဒိၣ် 16 အဆၢဖိ 14, သးစီဆှံဟးထီၣ်လၢစီၤပၤစီၤစီလူးအတၢ်အိၣ်မူအပူၤ, ဒီးယွၤအသးဟးထီၣ်ကွံာ်လၢစီၤစီလူးအလိၤ, ဒီးသးအၢတမုာ်လၢယွၤန့ၣ် မၤကိၢ်မၤဂီၤအီၤလီၤ. ဟးလၢမတၤတဂၤအလိၤလဲၣ်. စီၤစီလူး. ဟးလၢစီၤပၤစီၤစီလူးအလိၤ. အဃိန့ၣ် ပတဲမုၢ်ခိၣ်လၢခီၣ်ထံးတၢ်မၤလိတခါအံၤန့ၣ် အိၣ်ဝဲဒၣ် သးန့ၣ်ခံခါ, သးအၢ ဒီးသးစီဆှံ. အခဲအံၤန့ၣ် ယွၤအသးစီဆှံတဖျၢၣ်လၢ အဝဲဒၣ်စီၤပၤစီၤစီလူးမၤန့ၢ်ဝဲဒၣ်လၢ အဝဲဒၣ် စီၤၡမူၤအ့လးလဲၤဘိလီၤဝဲဒၣ် မတၤလဲၣ်, လဲၤဘိလီၤဝဲဒၣ်တၢ်နၢၤဒီးစိလၢအဖီခိၣ်ဖဲအဒိ အဘိလီၤစိလၢစီၤပၤစီၤစီလူးအကၠိအဆၢကတီၢ်အခါန့ၣ် အဝဲဒိးန့ၢ်ဘၣ်ဝဲဒၣ်ယွၤအသးစီဆှံ. ဒီးဖဲအဝဲဒိးန့ၢ်ဝဲဒၣ်ယွၤအသးစီဆှံလၢတၢ်အိၣ်မူပူၤန့ၣ် အတၢ်ပၢတၢ်ပြးန့ၣ် အမါဟးထီၣ်ခါလီၤပှၤ สวัสดี สวัสดีครับ စီၤပၤ, ဂီၤလၢအဂ့ၤ စီၤပၤ နအိၣ်ဆူၣ်ဧါ, စီၤပၤဘၣ်ဟးဆှၢအီၤနထၢဧါ, စီၤပၤဘၣ်ကျဲဒိနၤ coffee ဧါ, စီၤပၤနမၤလဲၣ်နအိၣ်ဆူၣ်အိၣ်ချ့ဧါ, ကဘၣ်မၤကၠီနၤနတၢ်လဲၣ် ဘၣ်မၤနစုမုၢ်ဘၣ်ဖီန့ၣ်မ့ၢ်ဧါ, အမါဟးန့ၣ် ပှၤကအဲၣ်အီၤညါ ဖဲအဝဲဒၣ် ယွၤအသးအိၣ်ဒီးအဆၢကတီၢ်န့ၣ် အတၢ်ပၢတၢ်ပြးအထံအကီၢ်န့ၣ် ဘၣ်လီၤဘၣ်ကျဲစွါဖးတလိာ်တဲနီတမံၤဘၣ်. နာ်က့မုၢ်တနံၤလၢ စီၤပၤတဂၤန့ၣ် တဒိကနၣ်ဝဲဒၣ် ယွၤအသးစီဆှံတၢ်ဟ့ၣ်ကူၣ်ဟ့ၣ်ဖးဘၣ်န့ၣ် တဲဒ်လဲၣ် ယွၤအသးစီဆှံဟးလီၤမတၤတဂၤအလိၤလဲၣ်. ယွၤအသးစီဆှံဟးလီၤလၢစီၤပၤစီၤစီလူးအတၢ်အိၣ်မူအပူၤ, တုၤမ့ၢ်လၢယွၤအသးစီဆှံဟးလီၤလၢစီၤပၤစီၤစီလူးအတၢ်အိၣ်မူအပူၤန့ၣ် အကွၢ်အမၢ်န့ၣ်လီၤဂာ်လၢဘီလိၤ ဒီးအလူၤမၤသံစီၤပၤစီၤဒၤဝံးန့ၣ် ပှၤဝဲန့ၣ်ဒီးမၤမၤန့ၣ် လူၤမၤသံအီၤ, ယကမံပှၤအိၣ်, ယမံပှၤမ့ၢ်လူၤမၤသံယၤန့ၣ် ယကဲအမၢ်ကဲဝဲစ့ဧါန့ၣ်, ပှၤလီၤလဲၤဃီဒီး နၢ်ဟူဧါန့ၣ်, ဟဲအံၤန့ၣ် အဝဲန့ၣ်စီၤဒၤဝံးန့ၣ် အဝဲဒၣ်အမံပှၤလၢစီၤပၤစီၤစီလူး လူၤမၤသံအီၤမၤမၤ, ဒီးဘၣ်မနုၤဃိလဲၣ် လူၤမၤသံ တၢ်သးစီဆှံဟးထီၣ်ဝဲ အိၣ်လၢကလၤအၢကလၤသီ တီမုၢ်တီဃာ် တၢ်ယူၢ်တၢ်ပျဲ သံခိၣ်မုၢ်ဃါ နၢ်ကံသံနၢ်ကံထီလၢ အအိၣ်လၢအပူၤလီၤန့ၣ် တၢ်အဝဲဒၣ်လူၤမၤသံစီၤပၤ, လူၤမၤသံစီၤဒၤဝံးမၤမၤ, အတဲဒၣ် သးအဂ့ၤန့ၣ် ဟးလၢစီၤပၤစီၤစီလူးအပူၤဝံၤဒီး သးအၢန့ၣ် ဟဲနုာ်လီၤအပူၤ, နတူၢ်လိာ်လၢသးအဂ့ၤမ့ၢ်တန့ၢ်ဘၣ်န့ၣ် သးအၢန့ၣ် ဟဲနုာ်လီၤ. စီၤပၤဝဲန့ၣ် တတူၢ်လိာ်ဝဲ ယွၤအသးဘၣ်အဃိန့ၣ် သးအၢဟဲနုာ်, သးအၢဟဲနုာ် ထံၣ်ပှၤတဂၤဒီးကွၢ်တဂ့ၤ, ထံၣ်ပှၤတဂၤဒီးကွၢ်တမုာ်, အကစၢ် အမၤဒၣ်ဝဲလၢမ့ၢ်စီၤပၤဒၤဝံးဒီး ကွၢ်ဝဲတမုာ်, ကွၢ်လီၤကလၢအဝဲဒၣ်ကမၤသံ ကွၢ်လၢကိၣ်ဖီၣ်မိၢ်လၢကအီၣ်ဝဲကအီဝဲ လၢခံန့ၣ် အတၢ်ပၢတၢ်ပြးန့ၣ်န့ၣ် တကဲလီၤနီတမံၤလၢ်, အဘါထုကဖၣ်လၢယွၤဒီးယွၤတစံးဆၢလၢ အဃ့ဒီးလၢယွၤလၢအကလဲၤဒုးဒီးဆူညါ ကလဲၤဒုးပှၤဖျၢၣ်သးဖိန့ၣ် အဝဲဒၣ်ယွၤတဒိကနၣ်အီၤလၢ, ယွၤတတဲတၢ်ဒီးအီၤလၢ, ဟ့နၤစီၤပၤတဲဒၣ်လိၣ်ဝဲလဲၣ်. ယဘီယမုၢ်အပူၤန့ၣ် ပှၤလၢအအူတၢ်ဆိကမိၣ်တၢ်လၢအလိၣ်တၢ်သ့န့ၣ် အိၣ်ဂၤမူလဲၤကိးတၢ် စံးကွၢ်ဒံး စံးကွၢ်လီၤ ယွၤမ့ၢ်တန့ၢ်ဘၣ်ဆိ ယွၤမ့ၢ်တတဲဆိ စံးကွၢ်လၢမုၣ်ကီၤလံၢ်ခဲန့ၣ် ဝဲနီၢ်မၤလံန့ၣ် ဒီးတန့ၣ်ဒီး မၢဝဲဒၣ်အပျဲၢ်ဧါ, မၢဝဲဒၣ်ပှၤခံဂၤလဲၤဃုနီၤလၢ အဝဲဒၣ်ပှၤမဲာ်ထံၣ်ဝံၤ, မၢဝဲဒၣ်လဲၤဃုနီၤလၢပှၤကွၢ်တၢ်လၢ ပှၤထံၣ်ပှၤကလၤ. အနီၢ်ကီၢ်န့ၣ် စီၤပၤလၢညါတၢ်ပၢတၢ်ပြးဂ့ၤအဆၢကတီၢ် သးစီဆှံအိၣ်လၢအပူၤအဆၢကတီၢ်အခါန့ၣ် ပှၤလၢအထံၣ်ဝံၤ ပှၤလၢအမၤတၢ်လၢတၢ်အူတၢ်ပီစ့ၢ် ပှၤဒဲးမၤသံခဲလၢာ်. တဘျီညါတမ့ၢ်ယၤလီၤဒီး တုၤမ့ၢ်လၢအဝဲကလၤကလၤစိအိၣ်လၢအပူၤန့ၣ် တဲလဲၤစံးကွၢ်ညါလၢ ပှၤတဂၤလၢအထံၣ်တၢ်လၢ အဝဲဒၣ်တၢ်ထံၣ်တၢ်လၢ အဝဲကလၤ ကလၤအၢ ပှၤထံၣ်ဝံ ပှၤထံၣ် ပှၤထံၣ်ဝံ ပှၤထံၣ်ဝံ တၢ်မၤကဒါမဲာ်တခါခါယၢ ဒီးဝဲလၢအိၣ်လၢကလၢနသ့ၣ်ညါဝဲလီၤ. ပှၤမဲာ်ထံၣ်ဝံကလၤ ပှၤမဲာ်ထံၣ်ဝံ အဃိန့ၣ်န့ၣ် အပျဲၢ်အဘီၣ်လဲၤစံးကွၢ်နၤလၢ တၢ်ပိာ်မုၣ်တဂၤန့ၣ်ပှၤတၢၢ် ပှၤပိာ်မုၣ်တဂၤန့ၣ် အဝဲဒၣ်အူတၢ်လိၣ်တၢ်ထံၣ်တၢ်လၢ ပှၤကလၤပှၤသံအကလၤ တၢ်တခါန့ၣ် စီၤပီလူးန့ၣ် ထီၣ်တၢ်ဝဲရၤအီၤ လၢသးဂ့ၤအိၣ်ဒီးအခါန့ၣ် တုၤမ့ၢ်သးအၢဒီးန့ၣ် အဝဲဒၣ်လိၣ်ဝဲတၢ်တခါန့ၣ် နကွၢ် အမၤစၢ်န့ၣ် တုၤမ့ၢ်လၢပှၤတဂၤလၢ သးစီဆှံတအိၣ်လၢအပူၤလီၤန့ၣ် သးစီဆှံန့ၣ် သးစီဆှံန့ၣ် လိၣ်လီၤလၢယလိၣ်တက့ၢ်. ပှၤတဂၤမ့ၢ်တအိၣ်လၢအပူၤန့ၣ် အဝဲဒၣ်န့ၣ် တၢ်အၢမ့ၢ်ဟဲတဂၤန့ၣ် အမၤစၢ်န့ၣ်လီၤ. ကဲ ပှၤဆူညါတဂၤ အဝဲပှၤဆူညါတဂၤန့ၣ် ယွၤအသးစီဆှံဟးထီၣ်လၢစီၤစံစိၤအတၢ်အိၣ်မူပူၤ, ခဲပူၤဒ့နဖးညါဒံး, အဝဲ စံၣ်ညီၣ်ကွီၢ်, စံၣ်ညီၣ်ကွီၢ် ဆၢဒိၣ် 16 ဆၢဖိ 20, သးစီဆှံဟးထီၣ်လၢစီၤစံစိၤအတၢ်အိၣ်မူပူၤ, စံၣ်ညီၣ်ကွီၢ်အဆၢဒိၣ် 16 အဆၢဖိ 20, ဖးမ့ၢ်ဒိၣ်ယဲပူၤဒ့, ဒီးစံးဝဲဒၣ်, ပှၤဖလ့ၡသးဖိအိၣ်လၢနဖီခိၣ်, စီၤစံစိၤဧၢ, ဒီးဖုသ့ၣ်နီၣ်ထီၣ်, ဒီးစံးဝဲဒၣ်, ယကဟးထီၣ် ဒ်တၢ်တဘျီတဘျီအသိးန့ၣ်, ဒီးမၤဝးထီၣ်အသး, ဒီးတသ့ၣ်ညါဘၣ်လၢယွၤဟးထီၣ်ကွံာ်လံလၢအလိၤဘၣ်. စီၤစံစိၤ မ့ၢ်ပှၤတဂၤလၢအမၤနံၤမၤနၢၤတၢ်, အဝဲဒၣ်အတၢ်ဒုးတၢ်န့ၣ် အဝဲဒၣ်နၢၤကိးဘျီဒဲး ခီဖျိလၢယွၤအသးန့ၣ်အိၣ်ဒီးအီၤ, အမိၢ်န့ၣ် ကလူးတဲပာ်စၢၤအီၤ ခိၣ်စၣ်တဘၣ်လူၤနီတဘျီဘၣ်. ဖဲအခိၣ်စၣ်တဘၣ်လူၤဘၣ်န့ၣ် အဝဲသးစီဆှံမၤဒီးအဆၢကတီၢ်န့ၣ် အမၤတၢ်ကိးမံၤဒဲး ပကတဲလီၤဖုန့ၣ် အဝဲမၤနံၤမၤနၢၤလီၤ. တုၤမ့ၢ်လၢသးစီဆှံဟးထီၣ်လၢအပူၤတဂၤန့ၣ် နီၢ်ကဒံလါဖိ အဝဲဒၣ်တၢ်မုၢ်ပှၢ်ဖိတဂၤန့ၣ် မၤဝဲတနၢၤလၢၤ. အမဲာ်ချံခံတိၤန့ၣ် ဘၣ်တၢ်အူခွဲးထီၣ်ကွံာ်အီၤ ဘၣ်တၢ်ခွဲးထီၣ်လၢဒီးန့ၣ် ဘၣ်မနုၤအဃိလီၤ. ခီဖျိလၢယွၤအသးစီဆှံဟးထီၣ်ကွံာ်လၢအလိၤ ဂုာ်ဆၢဂုာ်လၢအဝဲဒၣ် ဃိာ်ပူၤ လၢမတၤအဃိလီၤ. ခီဖျိလၢယွၤအသးစီဆှံဟးထီၣ်လၢအတၢ်အိၣ်မူပူၤ. အဃိန့ၣ် လၢညါန့ၣ် မၤနံၤမၤနၢၤန့ၣ် ယွၤအသးစီဆှံအိၣ်ဒီးအီၤ အဟဲနုာ်လီၤအပူၤ. နီၢ်ခဲလၢာ်ဘျီန့ၣ် နီၢ်ကဒံလါဖိတဂၤလၢ အိၣ်ယတၢ်အဲၣ်စိစိဧၢ, ဆၢလဲၤဃုယတၢ်ဒီးနၤ, တၢ်တဂၤန့ၣ်မၤတန့ၢ်လၢၤဘၣ် တဘျီညါ တၢ်မၤသံက့ၤအီၤန့ၣ် ဒီးမၤမံလၢကပၤမၤသံပှၤဒီးဘၣ်နတကးလဲၣ်. အိ တၢ်လၢပနဘၣ်နးပန့ၣ် ယွၤအသးန့ၣ်ဟးထီၣ်လၢအပူၤအဃိန့ၣ် အမါန့ၣ်မၤသံက့ၤအီၤ. နီၢ်ကဒံလၢမ့ၢ်ဒၣ်အမါ အမံလၢကပၤကိးမုၢ်နၤလီၤ. အဃိန့ၣ်တၢ်မၤသံက့ၤအီၤ ခီဖျိလၢပှၤတဂၤန့ၣ် ယွၤအသးတအိၣ်လၢၤဘၣ်. တဟါညါန့ၣ် တၢ်မၤလိခံဂၤဒီးဝဲ, တၢတခါန့ၣ် ယွၤအသးစီဆှံဟဲနုာ်လၢပတၢ်အိၣ်မူပူၤ, အဝဲဒၣ် တၢ်မၤအသးဒီးပှၤကလဲၣ်. ခံဂၤတခါန့ၣ် ယွၤအသးစီဆှံမၤဟးထီၣ်လၢပတၢ်အိၣ်မူပူၤန့ၣ် ပှၤတဂၤလၢနကွၢ်လၢ အဝဲယွၤအသးမ့ၢ်တအိၣ်န့ၣ် အတၢ်စံးတၢ်ကတိၤအတၢ်ပီးတၢ်တဲန့ၣ် နသ့ၣ်ညါလီၤ. တၢ်ဘျုးဖးဒိၣ် တဟါညါတၢ်မၤလိအိၣ်